အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢပဝဲ R2K တၢ်ဟ့ၣ်ပီညါအတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ်ကမ့ၢ်ဝဲ တၢ်ဆီတလဲဝဲဒၣ် တၢ်အိၣ်ဆူၣ်အီၣ်အီက့ၢ်ဂီၤဃီထံးလၢ ကဒီသဒၢဆိဝဲဒၣ် သွံၣ်ဆၢဆံၣ်ဆၢတၢ်ဆါအဂ့ၢ်န့ၣ်လီၤ. တၢ်ဒီသဒၢဆိဝဲဒၣ် သွံၣ်ဆၢဆံၣ်ဆၢတၢ်ဆါန့ၣ် မ့ၢ်ဝဲပကဘၣ်အီၣ်အါထီၣ်ဝဲ တၢ်အီၣ်လၢဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်, ဒီးပကဘၣ်မၤအါထီၣ်နီၢ်ကစၢ်တၢ်ဟူးတၢ်ဂဲၤ, ဒီးပကဘၣ်အိၣ်ဖှံဖှံညီညီဖိ, ဒီးပကဘၣ်မၤစှၤလီၤဝဲဒၣ်ပနီၢ်ကစၢ်တယၢၢ်, တၢ်သ့ၣ်တဖၣ်န့ၣ် မ့ၢ်ဝဲကျိၤကျဲခီၣ်ထံးခီၣ်ဘိလၢ ပကဘၣ်မၤအီၤတဖၣ်န့ၣ်လီၤ. တၢ်သ့ၣ်တဖၣ်န့ၣ် ပမ့ၢ်စးထီၣ်မၤအီၤခဲအံၤသနာ်က့ အစဲၤခံန့ၣ်တအိၣ်ဘၣ်. ခီဖျိလၢပနီၢ်ကစၢ်ဒၣ်ပဝဲ ပဆီတလဲက့ၤ ပတၢ်အိၣ်ဆူၣ်အီၣ်အီ လုၢ်လၢ်က့ၢ်ဂီၤတဖၣ်ဒီး ပမၤအီၤဒ်အံၤအဃိ လၢပတၢ်အိၣ်မူတစိၤ ဒ်သိးဒီးသွံၣ်ဆၢဆံၣ်ဆၢတၢ်ဆါအတၢ်ပိာ်ထွဲထီၣ်အခံ အအၢလၢအမၤဘၣ်ဒိဝဲဒၣ် တၢ်ဆၢတၢ်သ့ၣ်ညါနၢၣ်ဘိ ပကလ့ၢ် ဒီးပသးဖျၢၣ်အတၢ်ဟးဂီၤ သုတကဲထီၣ်အဂီၢ် ပဟးဆှဲးအီၤကသ့န့ၣ်လီၤ. ဒ်သိးဒီးသွံၣ်ဆၢဆံၣ်ဆၢအတၢ်ကဲထီၣ်ကစှၤလီၤအဂီၢ် ပကပာ်ဖျါထီၣ်န့ၢ်သု ကျိၤကျဲအညီကတၢၢ်ဃီထံးလၢ ပကဘၣ်မၤအီၤတဖၣ်န့ၣ်လီၤ. တၢ်အခီၣ်ထံးတမံၤန့ၣ်ကမ့ၢ်ဝဲ ပကဘၣ်မၤစှၤလီၤ ပနီၢ်ကစၢ်ပူၤ ပသိလၢအအါတဖၣ်, ပကဘၣ်သ့ၣ်ညါလၢ ဖဲပနီၢ်ကစၢ်တယၢၢ်အါထီၣ် ဒီးပမ့ၢ်ဘီၣ်ထီၣ်လံန့ၣ် သွံၣ်ဆၢဆံၣ်ဆၢတၢ်ဆါကကဲထီၣ်အဂီၢ် တၢ်ဘၣ်ယိၣ်အိၣ်ထီၣ်လံန့ၣ်လီၤ. အဃိဒီး ပကဘၣ်သ့ၣ်ညါလၢ ဖဲပနီၢ်ကစၢ်တယၢၢ်လီၤ ခံဖီၣ်ခံပီၣ် 1 ကံလိာ်ကိးဘျီဒဲးအဆၢကတီၢ် သွံၣ်ဆၢဆံၣ်ဆၢတၢ်ဆါအတၢ်ကဲထီၣ်စ့ၢ်ကီး ကစှၤလီၤဝဲ 16 မျးကယၤညါန့ၣ်လီၤ. တၢ်မၤစှၤလီၤပနီၢ်ကစၢ်တယၢၢ်န့ၣ် မၤစှၤလီၤဝဲဒၣ် တၢ်ကဲထီၣ်သွံၣ်ဆၢဆံၣ်ဆၢတၢ်ဆါအတၢ်လီၤဘၣ်ယိၣ်တကးဒံးဘၣ် ပှၤလၢအအိၣ်ပာ်စၢၤဒီးသွံၣ်ဆၢဆံၣ်ဆၢတၢ်ဆါတဖၣ်အဂီၢ် မ့ၢ်စ့ၢ်ကီးကျိၤကျဲအဂ့ၤတခါလၢ တၢ်ကသ့ပၢဃာ်သွံၣ်ကျါတၢ်ဆၢသဟီၣ် ဒ်သိးဒီးကဘၣ်လိာ်ဖိးမံလိာ်သးဒီးတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. ဒီးတၢ်လၢခံတခါန့ၣ်ကမ့ၢ်ဝဲဒၣ် ပကဘၣ်အီၣ်တၢ်သူတၢ်သၣ်ဒီးတၢ်ဒိးတၢ်လၣ်အါအါ, ဒီးပကဘၣ်အီၣ်တၢ်အီၣ်တၢ်အီလၢ calorie စှၤတဖၣ်န့ၣ်လီၤ. ပကဘၣ်အီၣ်ဝဲဒၣ် တၢ်သူတၢ်သၣ် တၢ်ဒိးတၢ်လၣ်အကလုာ်ကလုာ်တဖၣ်အါအါန့ၣ်လီၤ. မ့မ့ၢ်တၢ်အီၣ်လၢအသိအါတလၢတဖၣ်, သိလၢပှဲၤ, ဒီးတၢ်အီၣ်လၢတၢ်ဆၢသဟီၣ်အါတဖၣ် ပကဘၣ်ဟးဆှဲးအီၤဒီး ပတဘၣ်အီၣ်အီၤဘၣ်န့ၣ်လီၤ. ပမ့ၢ်အီၣ်န့ၣ် ပကဘၣ်အီၣ်ဒၣ်ထဲသိးဒီး ပနီၢ်ကစၢ်လိၣ်ဘၣ်ဝဲန့ၣ် ပကဘၣ်ပာ်သူၣ်ပာ်သးန့ၣ်လီၤ. ဒ်နသးဃ့အီၣ်အသိးန့ၣ် နတဘၣ်အီၣ်အီၤဘၣ်. တၢ်သူတၢ်သၣ် တၢ်ဒိးတၢ်လၣ်ဒီး ဘူးစူၣ်ဘူးခ့တဖၣ်န့ၣ် ပကဘၣ်အီၣ်အီၤအါအါန့ၣ်လီၤ. ဒီးပကဘၣ်ဃုထၢအီၣ်ဝဲဒၣ် တၢ်အီၣ်တၢ်အီလၢပှၤမၤအီၤဒီး တၢ်နုၢ်ထံလၢအသိတအိၣ် ဒီးတၢ်ညၣ်လၢအသိတအိၣ်န့ၣ်လီၤ. ဒီးပကဘၣ်သ့ၣ်ညါလၢ တၢ်လၢ carbohydrate တဖၣ်န့ၣ် ဆီတလဲအသးသ့ဆူ တၢ်ဆၢအသဟီၣ်အဃိ တၢ်အီၣ်တၢ်အီလၢအအိၣ်ဝဲဒီး carbohydrate တဖၣ်န့ၣ် ပကဘၣ်ပာ်သူၣ်ပာ်သးဒီး အီၣ်အီၤဖဲအကြၢးန့ၣ်လီၤ. ပမ့ၢ်အီၣ်မ့ၤတဘျီဂ့ၤတဘျီဂ့ၤ ပကဘၣ်ပာ်ပနီၣ်အီၣ်အီၤထဲသိးသိးကိးဘျီန့ၣ်လီၤ. ပတဘၣ်အီၣ်အါအီၤ အီၣ်စှၤအီၤဘၣ်. ဒီးနမ့မ့ၢ်ပှၤလၢအဘၣ်ဆဲးဝဲဒၣ် insulin ကသံၣ်ဆဲးဒီး မ့တမ့ၢ် နမ့မ့ၢ်ပှၤလၢဘၣ်အီဝဲဒၣ် ကသံၣ်လၢဘၣ်ပၢဃာ်သွံၣ်ဆၢဆံၣ်ဆၢတၢ်ဆါန့ၣ် တၢ်ဂ့ၢ်ဝဲအံၤ မ့ၢ်တၢ်လၢအရ့ဒိၣ်လၢနဂီၢ်န့ၣ်လီၤ. ဒီးတၢ်လၢခံတခါန့ၣ် မ့ၢ်ဝဲဒၣ် ပကဘၣ်အိးထံအါအါန့ၣ်လီၤ. တၢ်အထံလၢပှၤအိးအီၤလၢတၢ်ဆၢသဟီၣ်ပာ်အါတလၢတဖၣ်န့ၣ် ပာ်ထွဲဝဲဒၣ်ဒီးတၢ်ဘီၣ်တလၢဒီးသွံၣ်ဆၢဆံၣ်ဆၢတၢ်ဆါတဖၣ်အဂ့ၢ်န့ၣ် ပှၤဃိထံမၤကွၢ်တၢ်တဖၣ် ပာ်ဖျါဝဲန့ၣ်လီၤ. အဃိဒီး ပကအိးအဝဲန့ၣ်အလီၢ် ပမ့ၢ်အိးထံန့ၣ် တၢ်ဆါလီၤဘၣ်ယိၣ်အပတီၢ်တဖၣ်န့ၣ် ပမၤစှၤလီၤအီၤကသ့န့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်ကမ့ၢ်ဝဲဒၣ် ပကဘၣ်မၤနီၢ်ခိတၢ်ဟူးတၢ်ဂဲၤန့ၣ်လီၤ. ပနီၢ်ကစၢ်တၢ်ဟူးတၢ်ဂဲၤမ့ၢ်တအိၣ်န့ၣ် ဒုးအါထီၣ်ဝဲဒၣ် သွံၣ်ဆၢဆံၣ်ဆၢတၢ်ဆါအတၢ်ကဲထီၣ်န့ၣ်လီၤ. ပမ့ၢ်မၤတၢ်ဟူးတၢ်ဂဲၤန့ၣ် ကမၤဂ့ၤထီၣ်အါထီၣ်ဝဲဒၣ် ဆၢတဖၣ်အတၢ်ဟ့ၣ်ဆၢကဒါက့ၤတၢ်ဆူ insulin တဖၣ်အဖီခိၣ်န့ၣ်လီၤ. ဖဲ 2006 နံၣ် ပှၤဃိထံမၤကွၢ်တၢ်တဖၣ်အတၢ်ပာ်ဖျါအဖီခိၣ် အဝဲသ့ၣ်တဲဝဲလၢ တနွံန့ၣ် ပကြၢးမၤဝဲဒၣ် နီၢ်ကစၢ်တၢ်ဟူးတၢ်ဂဲၤ အမံးနံး 150 န့ၣ်လီၤ. အဒိ တၢ်မၤတၢ်ဟူးတၢ်ဂဲၤလၢအမ့ၢ်တၢ်ဟးဝဲဒၣ်ချ့ချ့န့ၣ်လီၤ. ဒီးတၢ်လၢခံတခါန့ၣ်ကမ့ၢ်ဝဲဒၣ် ပကဘၣ်မၤစှၤလီၤသးအတၢ်ဆီၣ်သနံးတဖၣ်န့ၣ်လီၤ. တၢ်လၢသးအတၢ်ဆီၣ်သနံးန့ၣ် တုၤဟးထီၣ်ဝဲဒၣ် hormone သ့ၣ်တဖၣ်လၢ အမၤအါထီၣ်ပသွံၣ်ပူၤတၢ်ဆၢသဟီၣ်သ့ၣ်တဖၣ်အါမးန့ၣ်လီၤ. အဃိဒီး ဒ်သိးပသးအတၢ်ဆီၣ်သနံးသ့ၣ်တဖၣ် ကစှၤလီၤဝဲအဂီၢ် ပကဘၣ်ဆ့ၣ်နီၤအိၣ်ဂၢၢ်ဒီးပာ်ပသးဂၢၢ်ဂၢၢ် အစှၤကတၢၢ်အမံးနံး 20 န့ၣ်လီၤ. အဝဲအံၤန့ၣ် မ့ၢ်တၢ်တခါလၢကမၤဟါမၢ်ဝဲဒၣ် ပသးအတၢ်ဆီၣ်သနံးသ့ၣ်တဖၣ်န့ၣ်လီၤ. ဒီးတၢ်မၤတၢ်ဟူးတၢ်ဂဲၤဒီး တၢ်မၤတၢ်ရ့လိာ်မုာ်လိာ်ခီဖျိ တၢ်ကွၢ်ထွဲဟ့ၣ်ဂံၢ်ဟ့ၣ်ဘါပှၤဂၤစ့ၢ်ကီး ကမၤစှၤလီၤဝဲဒၣ် သးအတၢ်ဆီၣ်သနံးသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်ဃုမံၤတမံၤလၢပကဘၣ်မၤန့ၣ် ကမ့ၢ်ဝဲဒၣ် ပကဘၣ်မံလၢမံလၢမံန့ၣ်လီၤ. ပမံမ့ၢ်တလၢမံလၢတၢ်ဆၢကတီၢ်ယံာ်ယံာ်ထၢထၢအတီၢ်ပူၤ, ဒီးမုၢ်နၤခီပမံမ့ၢ်တန့ၢ်ဂ့ၤဂ့ၤန့ၣ် မၤအါထီၣ်ဝဲဒၣ် သွံၣ်ဆၢဆံၣ်ဆၢတၢ်ဆါဒီး တၢ်ဘီၣ်တလၢအတၢ်ကဲထီၣ်န့ၣ်လီၤ. ဒီးတၢ်ဂ့ၢ်နွံမံၤတမံၤန့ၣ်ကမ့ၢ်ဝဲဒၣ် ပကဘၣ်ပာ်ပတုာ်ကွံာ်ဝဲဒၣ်တၢ်အီမီၢ်န့ၣ်လီၤ. လၢသွံၣ်ဆၢစံၣ်ဆၢတၢ်ဆါအဃိ သးအတၢ်ဆါ, မဲာ်ချံတၢ်ဆါ, ကလံၤကျီတၢ်ဆါ, ကလ့ၢ်တၢ်ဆါ, တၢ်ဆါလၢအဘၣ်ဃးဒီးသွံၣ်ကျိၤ, နၢၣ်ဘိ, ဒီးတၢ်ဘၣ်ဒိတၢ်ဆါ, ဒီးပခီၣ်တၢ်ဘၣ်ဒိဘၣ်ထံးတၢ်ဆါသ့ၣ်တဖၣ်အတၢ်ကဲထီၣ်န့ၣ် အါထီၣ်ဝဲဒၣ်သ့န့ၣ်လီၤ. ပမ့မ့ၢ်ပှၤလၢအီမီၢ်တဂၤန့ၣ် ပကဘၣ်တူၢ်ဘၣ်တၢ်ဆါလၢအလီၤဘၣ်ယိၣ်ဒ်အံၤတဖၣ် အါန့ၢ်ပှၤအဂၤန့ၣ်လီၤ. အဃိဒီး ကြၢးလၢပဟးဆှဲးဒီးပာ်ပတုာ်ဝဲဒၣ်တၢ်အီမီၢ်န့ၣ်လီၤ. ဒီးတၢ်ဃိးမံၤတမံၤဒီးအကတၢၢ်တမံၤန့ၣ်ကမ့ၢ်ဝဲဒၣ် ပကဘၣ်ဒုးနဲၣ်ပသးဒီးကသံၣ်သရၣ်န့ၣ်လီၤ. သွံၣ်ဆၢစံၣ်ဆၢတၢ်ဆါအကလုာ်ခံ တၢ်ပနီၣ်တၢ်ပာ်ဖျါလၢအလီၤဘၣ်ယိၣ်တဖၣ် တအိၣ်ထဲသိးဒီး သွံၣ်ဆၢစံၣ်ဆၢတၢ်ဆါအကလုာ်တၢအိၣ်ဝဲသ့အဃိ ထီဘိန့ၣ် ပကဘၣ်ဒုးနဲၣ်ပသးဒီးကသံၣ်သရၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ပှၤလၢအသးအိၣ် 45 နံၣ်ဒီး 45 နံၣ်ဆူအဖီခိၣ်တဖၣ် အနီၢ်ကစၢ်တယၢၢ်မ့ၢ်အါထီၣ်, ဒီးပှၤလၢအသးအိၣ် 45 နံၣ်ဆူအဖီလာ်တဖၣ် အနီၢ်ကစၢ်တယၢၢ်မ့ၢ်အါဝဲ ဒီးတကးဒံးဘၣ် မ့ၢ်ဆ့ၣ်နီၤအိၣ်ဝဲအါ, ဒီးပှၤလၢအဒူၣ်ဖိထၢဖိအကျါ သွံၣ်ဆၢစံၣ်ဆၢတၢ်ဆါအိၣ်တ့ၢ်လံတဖၣ်န့ၣ် ကြၢးလၢပမၤကွၢ်ပသွံၣ်ပူၤ တၢ်ဆၢသဟီၣ်တဖၣ်လီၤန့ၣ် ကီၢ်အမဲရကၤ သွံၣ်ဆၢစံၣ်ဆၢတၢ်ကရၢကရိဟ့ၣ်ကူၣ်ဟ့ၣ်ဖးဝဲဒၣ်န့ၣ်လီၤ. အဃိဒီး R2K ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, ဒ်သိးဒီးသွံၣ်ဆၢစံၣ်ဆၢတၢ်ဆါ သုတဘၣ်ပှၤတဂ့ၤအဂီၢ် ပတၢ်အိၣ်ဆိးအီၣ်အီက့ၢ်ဂီၤသ့ၣ်တဖၣ်န့ၣ် ပကဘၣ်ဆီတလဲက့ၤအီၤန့ၣ်လီၤ. တၢ်ဂ့ၢ်လၢပပာ်ဖျါထီၣ်သ့ၣ်တဖၣ်အံၤ သုမ့ၢ်မၤထွဲအီၤန့ၣ် ပနာ်လၢသုကပူၤဖျဲးဒီးသွံၣ်ဆၢစံၣ်ဆၢတၢ်ဆါ ဒီးသုကပှဲၤဒီးတၢ်အိၣ်ဆူၣ်အိၣ်ချ့န့ၣ် မ့ၢ်ပတၢ်ဆၢဂ့ၤသုကိးဂၤဒဲးန့ၣ်လီၤ.